နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ကိးဂၤဒဲး တနံၤညါပၢၢ်ထီၣ်စဲးခံတစဲးဖိ လၢယိၤကီၢ်ခါခါအံၤဒီး မုၢ်ထူၣ် 12 နၣ်ရံၣ် တခီလံ, ဘၣ်ဆၣ်သနာ်က့ဒီး တဘၣ်တၢ်နီတမံၤဘၣ်. ဒီးတၢ်ကစီၣ်လၢတနံၤညါအံၤ ယဟံးန့ၢ်န့ၣ် ယဟံးန့ၢ်ဝဲဒၣ်လၢ KIC ကညီအတၢ်ကစီၣ်, ဒီးတၢ်ကစီၣ်တခါအံၤန့ၣ် အလဲၤလိၤလိာ်သးဒီးယိၤအတၢ်ကစီၣ်တခါစ့ၢ်ကီး, တိခိၣ်န့ၣ် ယဆိကမိၣ်သးယကဖးပၠးကွံာ်ညီလၢဒီပုၢ်ဒီဝဲၢ်သ့ၣ်တဖၣ်လၢယိၤ လၢ Manager Online ကွဲးလီၤဝဲဒၣ်, ဘၣ်ဆၣ်သနာ်က့ယကွၢ်ဒီး အတၢ်ကွဲးန့ၣ် တလီၤဆီလိာ်သးဒိၣ်ဒိၣ်ဒီးယိၤအတၢ်ကစီၣ်ဘၣ်. အဃိသတးန့ၣ် ယဟံးန့ၢ်ဝဲဒၣ်လၢကညီအတၢ်ကစီၣ်န့ၣ်လီၤ. ဘၣ်မနုၤအဃိသတးလၢပဖးအီၤဒီးမၤသး ပနၢ်ပၢၢ်အီၤညီဒီးကိးညါတစဲးဖိန့ၣ်လီၤ. တၢ်ကစီၣ်တခါအံၤန့ၣ် တုၤမ့ၢ်လၢဖးဘၣ်ခံခါလၢာ်ဘျီန့ၣ်ဒီး ဒုးသ့ၣ်ညါက့ၤပှၤ လၢယဆိကမိၣ်သးပယီၤသုးအံၤဒုး အတၢ်လီၤဆံးလီၤစှၤ အတၢ်လီၤတိာ်လီၤကၢ်ဒုးကအိၣ်ထီၣ်ဒၣ်ဃီ, ဘၣ်မနုၤအဃိသတးလဲၣ်န့ၣ် လၢယိၤအတၢ်ကစီၣ် ဒီး KIC အတၢ်ကစီၣ်တခါအံၤန့ၣ် ကွဲးဝဲဒၣ် အလီၤဂာ်လိာ်သးန့ၣ် ခီဖျိလၢတၢ်လူၤထၢသုးထၢသံၣ်သ့ၣ်တဖၣ် အဂ့ၢ်အကျိၤ တၢ်မၤအါထီၣ်သုးအနီၣ်ဂံၢ်နီၣ်ဒွးသ့ၣ်တဖၣ်အဂ့ၢ်အကျိၤန့ၣ်လီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်ခိၣ်တီတဲဝဲဒၣ်ဒ်အံၤ, ပယီၤသုးကီၣ်ကးဖီလာ် သဝီသးပှၢ် လီၤကရၢကရိထၢသုးစံးဝဲ လၢကဟ့ၣ်ဝဲကျိၣ်စ့ဒီးဟုသး, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ လၢယိၤတၢ်ကစီၣ်သနာ်က့ဒ်န့ၣ်စ့ၢ်ကီးလီၤ. ကဟ့ၣ်ဝဲဒၣ်စ့လါတဲဝဲဒၣ်ဒီး ကဟ့ၣ်စ့ၢ်ကီးဝဲဒၣ်ဒီးဟုသးတလါတထၢၣ်တဲဝဲဒၣ်ဒ်န့ၣ်, ထၢၣ်ဒိၣ်ထၢၣ်ဆံးထၢၣ်တဲပီဘီဂၤဒုးတဲတဘၣ်ဘၣ်, မ့မ့ၢ်ထၢၣ် 5 ကံလိဒိၣ်ဒုး နသရဲးဃီ, တဘျီမ့ၢ်တလၢာ်ဘၣ်ခံဘျီဒုးလၢာ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢပယီၤသုးကီၣ်ကးဖီလာ် သဝီသးပှၢ်သ့ၣ်တဖၣ် လီၤကရၢကရိ ဟးဃုထၢဝဲဒၣ်သုး ဒီးစံးဝဲဒၣ်လၢကဟ့ၣ်ဝဲဒၣ်ကျိၣ်စ့ ဒီးဘုဘ့ၣ်ဘုသးသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဖဲမဟါတနံၤ 16 2024 တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, အခိၣ်တီဖီလာ်တဲဝဲ KNU ကညီဒီကလုာ်စၢဖှိၣ်ကရၢသုးက့ခံ တီအူကီၢ်ရ့ၣ် တီတထူၣ်ကီၢ်ဆၣ် တီအူဝ့ၢ် ဃုာ်ဒီးပၢၤထံး ဟီၣ်ကဝီၤဒူသဝီသ့ၣ်တဖၣ် ဖဲမဟါလါယနူၤအါရံၤ 15 သီအနံၤန့ၣ် ပယီၤသုးကီၣ်ကးဖီလာ် သဝီသးပှၢ်သ့ၣ်တဖၣ် ကိးအိၣ်ဖှိၣ်ဝဲကမျၢၢ် လၢကလီၤကရၢကရိထၢသုးအသီအဂ့ၢ် သ့ၣ်ညါဘၣ်လၢပှၤလီၢ်ကဝီၤဖိအအိၣ်န့ၣ်လီၤ. တၢ်လၢနကဲထီၣ်အဝဲဒၣ် သဝီသးပှၢ် လၢဟီၣ်ကဝီၤ လၢတၢ်လီၢ်ဒ်န့ၣ်န့ၣ် ပှၤမ့ၢ်တဲလိၤလိၤကီက့ၤနၤ, ကီက့ၤ ဘၣ်မနုၤအဃိသတးလဲၣ် ယဆိကမိၣ်သးသဝီသးပှၢ်ဒီး ကသ့ၣ်ညါလီၤသးလံတကံၢ်တၢ်ဃီ, လၢပှၤသဝီဖိန့ၣ် တမ့ၢ်လၢပှၤကဘၣ်သးလဲၤကဲသုးဘၣ်. ဘၣ်ဆၣ်သနာ်က့န့ၣ်ဒီး ခီဖျိလၢ ပယီၤသ့ၣ်တဖၣ်အတၢ်ကလုၢ်လီၤန့ၣ်ဒီး နဟးဆှဲးတဘူၣ်ဘၣ်, နဟးဆှဲးတဘူၣ်ဘၣ်, ဒီးသဝီသးပှၢ်နာ်က့ဒီး ဒ်မူဒါအိၣ်အသိးဒီး ကဘၣ်တဲလီၤဝဲဒၣ်လီၤ. မ့ၢ်ပှၤလဲၤကဲတလဲၤကဲခါဒီး ပတဲတသ့ဘၣ်. အဃိသတးဒီးန့ၣ်ဒီး တၢ်ကဲထီၣ်ဝဲဒၣ်သးန့ၣ် လၢတီအူအကီၢ်ရ့ၣ်တကပၤ ကိးဝဲဒၣ်တီတထူၣ်ကီၢ်ဆၣ် တီအူဝ့ၢ် ဃုာ်ဒီးပၢၤထံးဟီၣ်ကဝီၤဒူသဝီသ့ၣ်တဖၣ်တဲဝဲဒၣ်ဒ်န့ၣ်, ဖဲမဟါတနံၤတဲဝဲ, အဃိသတးဒီးန့ၣ် ပှၤလီၤကရၢကရိ အသုဝဲသ့ၣ်တဖၣ်လံ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်ဆူမဲာ်ညါ ပယီၤသုးကီၣ်ကးဖီလာ်ဒူသဝီ ပှၤဘၣ်မူဘၣ်ဒါသ့ၣ်တဖၣ်အံၤ ကိးအိၣ်ဖှိၣ်ဝဲကမျၢၢ် လၢကဘၣ်လဲၤကဲသုး ဘၣ်ဆၣ်ခီဖျိပှၤလဲၤကဲသုးတအိၣ်ဘၣ်အဃိ လၢခံတဲကဒါက့ၤဝဲလၢ ပှၤမ့ၢ်သးအိၣ်ကဲသုးတဂၤလၢ်လၢ်တလါန့ၣ် ကဟ့ၣ်ဝဲဒီးကျိၣ်စ့ ဟုသးသ့ၣ်တဖၣ်အိၣ်ဝဲဒၣ်အဂ့ၢ် တီအူဝ့ၢ်လီၢ်ကဝီၤဖိ လၢတအဲၣ်ဒိးပာ်ဖျါအမံၤတဂၤ စံးဘၣ် KIC ကညီတၢ်ကစီၣ်ဒ်အံၤန့ၣ်လီၤ. အဝဲန့ၣ်ပှၤပာ်ဖျါထီၣ်တၢ်တဂၤန့ၣ် မ့ၢ်ဝဲဒၣ်သဝီဖိ တဲဝဲဒၣ်လၢခံန့ၣ်ဒီး လဲၤကရၢကရိဒီးကရၢကရိထီၣ်ဝဲစ့ဃဲး ဘၣ်ဆၣ်သနာ်ဒီး ပှၤလဲၤကဲသုးတအိၣ်, ပှၤလဲၤကဲသုးတအိၣ်ဘၣ်ဘျီလၢခံအဝဲ လဲၤကဒါက့ၤဝဲ လၢအသီတမံၤ တဲဝဲဒၣ် မ့မ့ၢ်ကန့ၣ်ဒီးမၤကအံၤဒံဖိ, သုကဲမ့ၢ်တမုာ်ဘၣ်န့ၣ်ဒီး ပကဟ့ၣ်သုဒီးကျိၣ်လါဒီးစ့လါသ့ၣ်တဖၣ် တဲဝဲ, ဒီးဘုဘ့ၣ်ဒီးဘုသးစ့ၢ်ကီးန့ၣ်လီၤ တဲဝဲဒ်န့ၣ်. ကဲ ပကလဲၤကနၣ်ပၠးကွၢ်သဝီဖိတဂၤတၢ်ပာ်ဖျါ, အဝဲတဲဝဲဒၣ်ဒ်အံၤ, အဝဲစံးဝဲလၢတဲဝဲ လၢပှၤပိာ်ခွါ 18 နံၣ်တုၤလၢ 50 နံၣ်တဟံၣ်တဂၤ ကဘၣ်လဲၤကဲသုးဘၣ်ဆၣ် ပှၤလဲၤတအိၣ်ဘၣ်အဃိ လၢခံတဲက့ၤဝဲ လၢပှၤသးမ့ၢ်အိၣ်ကဲသုးန့ၣ် ကဟ့ၣ်ဝဲလၢစ့ပယီၤတလါ တကလီၢ် 500,000 ကး ဒီးဟုသးအဃိန့ၣ် ပှၤလၢတဟဲနုာ် တအိၣ်ဒီးတနၢ်ပၢၢ်တၢ်သ့ၣ်တဖၣ် ကလဲၤဝဲဒၣ်အိၣ်အဂ့ၢ်စံးဝဲလီၤ. စံးဝဲန့ၣ်လီၤ. စံးဝဲန့ၣ်လီၤ. အဃိသတးဒီးန့ၣ်ဒီး အဝဲဟးကရၢကရိဝဲဒၣ်ပှၤသးနံၣ် 18 နံၣ် တုၤလၢအနံၣ် 50 လၢယိၤအတၢ်ကစီၣ်န့ၣ် တဲဝဲဒၣ် 18 နံၣ်တုၤလၢအနံၣ် 60, 50 မ့ၢ်ဂ့ၤ 60 မ့ၢ်ဂ့ၤ ပှၤတဲညီလိၤလိၤ တၢ်အိၣ်ဆူၣ်အိၣ်ချ့မ့ၢ်တဂ့ၤဘၣ်ဒီး နယိၤကျိတကဲလၢၤဘၣ် ပှၤတဂၤနီၤ. ဝဲဒၣ်တုၤ 50 တတုၤ ကၠီၤမုၢ်ဂၤဒံးဘၣ်သနာ်က့ပှၤနီၤ နစံၣ်ထီၣ်နစံၣ်လီၤထဲနဟုးဖၢတဖျၢၣ်အံၤ ဘၣ်ဘျီကီၢ်ကတုၤ အဃိသတးဒီးန့ၣ် ယဆိကမိၣ်သးအါနးနီၤ. မ့မ့ၢ်လၢအပတီၢ်တုၤလၢန့ၣ်ဒီး ယဆိကမိၣ်သးလဲၤကွဲလဲၤကဲသုးလၢတဂ့ၤနီၤ ကဲထီၣ်တၢ်ဝံတၢ်ယိးလၢပှၤဂၤဂီၢ်ခီလီၤလီၤနီၤ. အဃိသတးဒီးန့ၣ် မၤတဘၣ်ဘၣ် ဘၣ်ဆၣ်ဒီးတၢ်ကလုၢ်ဒီးလီၤဝဲဒၣ်ဒ်န့ၣ်မးနီၤ တဲဝဲဒၣ် 18 နံၣ်တုၤလၢအနံၣ် 50 နီၤ ပှၤတဂၤလၢ်လၢ် မ့ၢ်လၢလဲၤကဲဝဲဒၣ်န့ၣ်ဒီး ကဟ့ၣ်ဝဲဒၣ်လၢစ့ပယီၤ 150,000 ကး တဲဝဲဒၣ် ဒီးဟုသးတဲဝဲနီၤ ဒီးပှၤလၢ တနၢ်ပၢၢ်တၢ်ဂ့ၢ်တၢ်ကျိၤလၢလီၤတံၢ်လီၤဆဲးဘၣ်သ့ၣ်တဖၣ်ဒီး တဲဝဲဒၣ်လၢ အသးဆူၣ်လၢကလဲၤကဲဝဲဒၣ်ပယီၤသုးအိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်တခါအံၤန့ၣ်ဒီး မၤတဘၣ်ဘၣ် ယဆိကမိၣ်သးမ့ၢ်လဲၤကွၢ်ဘၣ်ဝဲဒၣ်ဒီး ကသ့ၣ်ညါဘၣ်ဝဲဒၣ်န့ၣ်လီၤနီၤ. အဝဲန့ၣ်ဒီး သဝီဖိတဂၤ အတၢ်ပာ်ဖျါ ပာ်ဖျါဝဲဒၣ်ဒ်န့ၣ် မ့ၢ်ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ လၢန့ၣ်အမဲာ်ညါ တီအူကဝီၤဒ့ပူၤ တၢ်မ့ၢ်ထံၣ်ပှၤဟးထီၣ်တၢ်ချၢလၢမုၢ်နၤခီန့ၣ် တၢ်ဖီၣ်န့ၢ်အဝဲသ့ၣ် ဒီးတၢ်မၢကဲန့ၢ်ဆူၣ်သုးအိၣ်ဝဲ အဃိ မုၢ်နၤခီ လီၤဆီဒၣ်တၢ်ပှၤသးစၢ်သ့ၣ်တဖၣ် ဟးထီၣ်လၢတၢ်ချၢတဘူၣ်လၢၤဘၣ်အဃိ တၢ်ဟးသမံသမိးဝဲ ပှၤတမှံၤစရီလၢမုၢ်နၤခီအိၣ်ဝဲ ခဲအံၤခဲအံၤအဂ့ၢ် တဲ အဝဲတဲအါထီၣ်ဝဲဒၣ်စ့ၢ်ကီးန့ၣ်လီၤ. သဝီဖိတဂၤဃီအံၤလီၤ. အဝဲတဲအါထီၣ်ကဒီးဝဲတဲဝဲဒၣ် တကးဒံးဘၣ်လၢမုၢ်ခံမုၢ်နၤန့ၣ် တဲဝဲဒၣ်ပှၤဟးထီၣ်ဟးလီၤလၢမုၢ်နၤခီဒီး ပှၤဖီၣ်န့ၢ်ဆူၣ်အသုဝဲ ပှၤမၢလဲၤကဲသုးအိၣ်တနီၤ အဃိသတးဒီးန့ၣ် တဲဝဲဒၣ်ပှၤသူၣ်ကၢ်သးဘီၣ်သ့ၣ်တဖၣ်န့ၣ် မုၢ်နၤခီန့ၣ် ဟးထီၣ်က့ၤလၢတၢ်ချၢတဘူၣ်လၢၤဒီး မ့မ့ၢ်လၢပှၤပိာ်ခွါဒီး မ့ၢ်ကဆ့လီၤသးဒီးမုၣ်ဖိမၢၤဖိဒုး အဝဲန့ၣ်နဘၣ်ပတုာ်ဆိဘၣ်စၢၤန project ဖးဒိၣ်လီၤဘီလီၤမုၢ်တခါန့ၣ်လီၤ. နမ့ၢ်တိာ်ပာ်လၢနကလဲၤစုးထံးတၢ်လၢသ့ၣ်ခီၣ်ထံးလၢဝၣ်ခီၣ်ထံးမုၢ်နၤခီန့ၣ်ဒုး နဘၣ်ပာ်ပတုာ်ဆိလီၤပျဲၢ် လိၤတလိၤပှၤချုးနၤ ပှၤမၢလဲၤကဲသုးဒုး အဝဲန့ၣ်နစုးထံးဘၣ်တၢ်ဘၣ်ဘျုးသီ အဃိသတးဒီးန့ၣ်ဒီး တဲဝဲဒၣ်ပှၤဟးထီၣ်ဟးလီၤက့ၤတဘူၣ်လၢၤဘၣ်. ဝံၤဘျီန့ၣ် တကးဒံးဘၣ် တဲဝဲဒၣ်စရီပတီၢ်န့ၣ် ပှၤလူၤမၤနီၣ်မၤဃါ ပှၤတမှံၤ ပှၤတပျီၤသ့ၣ်တဖၣ်န့ၣ် အစရီပတီၢ်ခဲအံၤခဲအံၤလီၤ တဲဝဲဒၣ်ဒ်န့ၣ်. အဃိသတးဒီးတၢ်တခါန့ၣ်ဒုးလီၤတံၢ်လီၤ ပယီၤဒုးတဲဝဲဒၣ်ဒီးမၤဝဲဒၣ်လီၤ ယနာ်အီၤဘူး ထဲတတဲဘၣ်န့ၣ် မၤပာ်စၢၤလံပှၤသ့ၣ်တဖၣ်န့ၣ် တၢ်ယတဲတ့ၢ်လံအါစုအါဘျီ ပှၤသ့ၣ်တဖၣ်န့ၣ် တၢ်ပှၤသူၣ်တလိၤပှၤသးတဘျၢ အဃိသတးဒီးအဝဲန့ၣ် မ့ၢ်တၢ်လီၤပျံၤလီၤဖုး လၢပှၤသူၣ်ကၢ်သးဘီၣ်သ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ ပယီၤသုးကီၣ်ကးဖီလာ်ဒူသဝီသးပှၢ် ဘၣ်မူဘၣ်ဒါ လီၤကရၢကရိထၢသုးအသီဒ်အံၤန့ၣ် ကဲထီၣ်အါတက့ၢ် လၢကီၢ်ပယီၤသုးကီၣ်ကးတၢ်ပၢဖီလာ်လိၤလိၤဝ့ၢ်ပူၤ ပၢထံးဟီၣ်ကဝီၤဒူသဝီ လၢအဘၣ်တၢ်ပၢအီၤလၢပှၤခံဖုလၢာ် လၢအမ့ၢ်ပယီၤသုးကီၣ်ကး ဒီးကညီဒီကလုာ်စၢဖှိၣ်ကရၢသ့ၣ်တဖၣ်အဂ့ၢ် သ့ၣ်ညါဘၣ်လၢပှၤလီၢ်ကဝီၤဖိအအိၣ်န့ၣ်လီၤ. အဝဲအံၤန့ၣ် တဲဝဲဒၣ်တၢ်လီၢ်တၢ်ကျဲလၢပှၤလီၤကရၢကရိပှၤထၢသုးသ့ၣ်တဖၣ် ဒီးဘၣ်တတီၤတီၤန့ၣ် မ့ၢ်ဝဲဒၣ်တၢ်လီၢ်လၢပယီၤသုးပၢဝဲဒၣ်လိၤလိၤ ပှၤသ့ၣ်တဖၣ်န့ၣ်ဒုးလီၤတံၢ်လီၤ. ပယီၤသုးလဲၤကရၢကရိ လၢကကဲထီၣ်ဘၣ်သုးအဂီၢ် ဒီးတၢ်လီၢ်ဘၣ်တတီၤတီၤ လၢဘၣ်တၢ်ပၢအီၤလၢပှၤခံဖု KNU ပၢက့ၤ ပယီၤပၢက့ၤ အဝဲန့ၣ်တပူၤစ့ၢ်ကီးဘၣ် ပယီၤလဲၤနုာ်လီၤစံယိၤ လဲၤနုာ်လီၤကရၢကရိ ဒ်သိးဒီးပှၤသဝီဖိသ့ၣ်တဖၣ် ကလဲၤကဲသုးအိၣ်ထီၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. ဝံၤဘျီလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ ဒ်န့ၣ်အသိး လၢကညီဒီကလုာ်စၢဖှိၣ်ကရၢသုးက့သၢ ချၢၣ်လွံၢ်ထူၣ်ကီၢ်ရ့ၣ်လၢဒိၣ်ကီၢ်ဆၣ် ကၠီၣ်တခါဝ့ၢ် ဒီးချၢၣ်လွံၢ်ထူၣ်ဝ့ၢ်သ့ၣ်တဖၣ်စ့ၢ်ကီး ပယီၤသုးကီၣ်ကး မၢန့ၢ်ဆူၣ်တၢ်ကထီၣ်သုးတၢ်မၤလိ ဃ့အီၣ်ကျိၣ်စ့ လၢတၢ်ဖံးတၢ်မၤကစၢ်အိၣ်ဒီးမၤပျံၤမၤဖုးကမျၢၢ်အိၣ်ဝဲဒၣ်အဂ့ၢ် သ့ၣ်ညါဘၣ်လၢပှၤလီၢ်ကဝီၤဖိအအိၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤတၢ်လီၢ်တဘျုးတီၤ လၢသုဝဲသ့ၣ်တဖၣ် လၢသုးက့သၢတၢ်ပၢ သုးက့ခံတၢ်ပၢ သုဝဲဟးကရၢကရိဝဲဒၣ် လၢပှၤကကဲသုးကဲသံၣ်အဂီၢ်န့ၣ်လီၤ. ဝံၤဘျီန့ၣ်ဒီး ဟးဃ့အီၣ်ကျိၣ်ဟးဃ့အီၣ်စ့တဲဝဲ လၢပှၤကဲတၢ်ဖံးအီၣ်မၤအီၣ်ကစၢ်အလီၢ်သ့ၣ်တဖၣ် ဝံၤဘျီန့ၣ်ဒီး မၤပျံၤမၤဖုးစ့ၢ်ကီးဝဲဒၣ်တၢ် လၢယိၤအတၢ်ကစီၣ်န့ၣ် ကွဲးဝဲဒၣ်တဲဝဲသဝီတဖျၢၣ်လၢ်လၢ်မ့ၢ်ဂ့ၤ လၢတဆှၢထီၣ်အပှၤနီၣ်ဂံၢ်နီၣ်ဒွးလၢကလဲၤကဲသုးဘၣ်န့ၣ် အပတီၢ်တုၤလၢတဲဝဲဒၣ်ပယီၤသုးလဲၤမၤပျံၤမၤဖုးအီၤ သုမ့ၢ်တဆှၢထီၣ်ပှၤမံၤပှၤသၣ် ပကဒွဲၣ်အူက့ၤသုသဝီလီၤ. ကွဲးဝဲဒၣ် အိၣ်အပတီၢ်တုၤလၢန့ၣ်ညါ အဃိသတးန့ၣ် ကညီတၢ်ကစီၣ်ဒ်တထံၣ်ကွဲးဝဲဒၣ်ဘၣ် ဘၣ်ဆၣ်နာ်က့လၢယိၤဒုး ကွဲးဝဲဒၣ်နၤ ပှၤတဂၤလၢ်လၢ်မ့ၢ်ဂ့ၤ တဲဝဲဒၣ်သဝီတဖျၢၣ်လၢ်လၢ်မ့ၢ်ဂ့ၤ သုလဲၤကဲသုးမ့ၢ်တမုာ်ဘၣ်န့ၣ် ပကဒွဲၣ်ကွံာ်သုသဝီဆီလီၤ တဲဝဲ. ဒီးပယီၤန့ၣ်ဒုး ဒ်သိးယတဲမုၢ်ကီၢ်န့ၣ်လီၤ ပှၤဝဲန့ၣ်တဲဒီးမၤဝဲဒၣ်လီၤ. ပှၤသဝီဖိလၢကွၢ်ဝဲတဘၣ်မဲာ်တၢ်နီၣ်မဲာ်နီၣ်နါန့ၣ် ဟးဒွဲၣ်ပှၤဒူဖိပှၤသဝီဖိကလီကလီတစှၤဖျၢၣ်လံဘၣ်. အဃိသတးဒီးန့ၣ် တမ့ၢ်တၢ်ကီတၢ်ခဲလၢအဂီၢ်ဘၣ်. ပှၤလဲၤကဲသုးမ့ၢ်တအိၣ်ဘၣ်ဒီး ဒွဲၣ်ဝဲဒၣ်ဘူၣ်တီတီလီၤ ပှၤသ့ၣ်တဖၣ်န့ၣ် ဒွဲၣ်ဝဲဒၣ်လၢတၢ်ကမၣ်တအိၣ်ဘၣ်နီၢ်ဆိ ဒီးပှၤဒၢးပှၤလီၢ်ပှၤဒူပှၤသဝီဒီးပှၤလီၢ်ကီက့ၤဝဲက့ၤ ဒ်သိးဒီးယလဲၤဘၣ်လၢကညီကီၢ်လၢဟ့ၣ်တၢ်မၤစၢၤန့ၣ် ပှၤဟံၣ်ဘၣ်တဖျၢၣ်န့ၣ် တၢ်ယကွၢ်န့ၣ် တစှၤန့ၢ်ဒံးအနံၣ် 20 နံၣ် 30 ဘၣ် တ့ဝဲဒၣ်လၢသ့ၣ်န့ၣ် အဃိသတးဒီးန့ၣ်ဒီး ဒိၣ်ဂ့ၤဆံးဂ့ၤ ပှၤဒၢးဒီးပှၤကစၢ် နလဲၤဒွဲၣ်အူပှၤတၢ်ကန့ၣ်ဒီး တၢ်လိၤလိၤပှၤတ့ထီၣ်ကဒီးဝဲကန့ၢ် တၢ်လၢသ့ၣ်တၢ်လၢဝၣ်န့ၣ်ဒီး တၢ်တမ့ၢ်လၢ နလဲၤကူးတသီနဟဲက့ၤတ့ထီၣ်ဒၢးကန့ၢ်တမ့ၢ်ဧါ နဘၣ်ပာ်ဃာ်သ့ၣ်ပာ်ဃာ်ဝၣ်ဃဲဃဲလိၤလိၤကကဲထီၣ်ဒၢးတဖျၢၣ်န့ၣ် နလဲၤဒွဲၣ်ကွံာ်ပှၤတၢ်ကန့ၣ်ဒီး ပှၤလီၢ်ကီက့ၤဝဲဒၣ်ဒၣ်ခီ အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကီတၢ်ခဲတခါ လၢကဲထီၣ်ကဒီးဝဲ လၢ ဆၢကတီၢ်နၣ်ရံၣ်ခါခါအံၤန့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ် အဝဲအံၤန့ၣ်ဒီး ယဆိကမိၣ်သးဒ်သိးယတဲလၢအတိာ်ခိၣ်န့ၣ်လီၤ ကမ့ၢ်ဝဲဒၣ်ပယီၤသုးအတၢ်လီၤဆံးလီၤစှၤ ဖးဒိၣ်တခါညါ အသုးသ့ၣ်တဖၣ်န့ၣ်ဒုး ကသံကစံၣ်ဖျိးကဘၣ်ဒိကဘၣ်ထံး ကလီၤထွံကလီၤစှၤကွံာ်ဝဲဒၣ်တစှၤကီးဘၣ်စးထီၣ်လၢ မ့ၢ်အီၤလဲၤပၢတၢ်ဝံၤအလီၢ်ခံန့ၣ် အဃိသတးန့ၣ်ဒုး ယဆိကမိၣ်သးလၢဒ်သိးဒီးအသုးသ့ၣ်တဖၣ်ကဟဲက့ၤပှဲၤထီၣ်ကဒါက့ၤအဂီၢ်န့ၣ်ဒုး ဂုာ်ကျဲးစၢးဃုဝဲ ကျဲအဘိဘိစ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တနံၤညါအံၤအတၢ်ကစီၣ်လၢယဟံးန့ၢ်ဝဲဒၣ်လၢ KIC ယဟဲက့ၤဖးပၠးဃုာ်ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.